ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်တဟါညါအံၤ ဟဲပာ်ဖျါအီၤန့ၣ် ကဒီးဒီပုၢ်ဒီဝဲၢ်တၢ်ကစီၣ်အသီကဒီးတခါနီၤ. တၢ်ကစီၣ်တခါအီၤဒုးန့ၣ် ကမ့ၢ်ဝဲဒၣ်ဘၣ်ဃးဝဲဒၣ်လၢတၢ်ကစီၣ်တၢတခါန့ၣ် ကမ့ၢ်ဝဲသုးက့တၢ, သုးက့တၢဟီၣ်ကဝီၤပူၤ ဖဲသုးရ့ၣ်တၢန့ၣ် ပယီၤသုးဟဲက့ၤပာ်လီၤတၢ်စုကဝဲၤတဂၤနီၤ, အဂ့ၢ်ဒီးအဝဲဒၣ် အအိၣ်သုးရ့ၣ်သုးထံးဖဲလဲၣ် တၢ်လီၢ်တၢ်ကျဲဖဲလဲၣ်ဒီး ယကဖးဖျါန့ၢ်သုဂ့ၤကဒီး မ့မ့ၢ်လၢအဝဲဒၣ် တၢ်ဂီၤတၢ်ဖီၣ်ဒုးန့ၣ် ပှၤတအဲၣ်ပာ်ဖျါလီၤဘၣ်နီၤ, ဒီပုၢ်ဒီဝဲၢ်တအဲၣ်ပာ်ဖျါအဃိဒီး ယတပာ်ဖျါန့ၢ်အီၤဘၣ်နီၤ, လၢအဝဲတဲဝဲဒၣ်လၢအဝဲသ့ၣ်စ့ၢ်ကီးလိၣ်ဘၣ်ဝဲတၢ်ဘံၣ်တၢ်ဘၢအဃိန့ၣ်, ဒီးမ့မ့ၢ်စ့ၢ်ကီးလၢအဝဲဒၣ်သုးက့ဃုတကပၤဒီး ဆိကမိၣ်ဒီပုၢ်ဒီဝဲၢ်တနီၤနီၤဒီးကဖးတၢ်ကစီၣ်ပူၤဒုးအိၣ်လံ ဒီးပာ်ဖျါစ့ၢ်ကီးအိၣ်လံနီၤ. လၢပသ့ၣ်ညါဘၣ်ဝဲဒၣ်လၢကလုာ်ဒူၣ်ဖိကမျၢၢ်ထံဖိကီၢ်ဖိလၢထီဒါက့ၤပယီၤသုး အဝဲပဒိၣ်တဖု ဒီးအဝဲသ့ၣ်ကရၢကရိသး အဝဲသ့ၣ်ကိးလီၤသးလၢဘီၣ်သိၣ်ဝါ အဝဲအသုး ဘီၣ်သိၣ်ဝါအဖှဲးနီၤ, အဝဲသ့ၣ်ပတဲယၤလဲၣ် ခွဲးတ့ၢ်နီၤ, ပဝဲဒၣ်ဘီၣ်သိၣ်ဝါအဖှဲး ဒီးအဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ဃု တၢ်ဒုးကဲထီၣ်ဖဲသုးက့ဃုအဂ့ၢ်န့ၣ်လီၤ. အဃိသတးဒီးတနံၤညါအံၤ ပကလဲၤဝဲဒၣ်လၢတၢ်ကစီၣ်တၢတခါဘၣ်ဃးဝဲဒၣ်လၢသုးက့တၢ ပယီၤသုးလၢဟဲက့ၤပာ်လီၤတၢ်စုကဝဲၤတဂၤနီၤ. ဒီးပသ့ၣ်ညါဘၣ်ဝဲဒၣ်လၢလါမးၡးထီၣ်ဝဲဒၣ်အသီ 30 ဒီးအဝဲဒၣ် 2022 အနံၣ်န့ၣ် အနံၣ်န့ၣ်နီၤ, ပယီၤသုးလၢအမ့ၢ်ဝဲဒၣ် အဝဲဒၣ်ပယီၤသုးရ့ၣ်လၢအမ့ၢ်ဝဲဒၣ် စကစ 8 နီၤ, ပယီၤသုးရ့ၣ်လၢအမ့ၢ်ဝဲဒၣ် စကစ 8 ဒီးအဝဲဒၣ်အနီၣ်ဂံၢ်န့ၣ်မ့ၢ်ဝဲဒၣ် 410, ဒီးအဝဲမ့ၢ်ဝဲဒၣ်ခီချ့သုးရ့ၣ်နီၤ, စကစ 8 နီၤ, အမှတ် 410 နီၤ, ချည်မျှင်တပ်ရင်း နီၤ, အဝဲဟဲက့ၤပာ်လီၤစုကဝဲၤနီၤ. ဒီးပယီၤသုးတဂၤအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲမ့ၢ်ဝဲဒၣ်ပယီၤသုးခိၣ် တပ်ရင်းမှူး အဝဲပှၤအခီၣ်ထံးတဂၤလီၤ. တပ်ရင်းမှူးအခီၣ်ထံးတဂၤအံၤနီၤ အဝဲဟဲက့ၤပာ်လီၤတၢ်စုကဝဲၤနီၤ, ဒီးအဝဲအသုးကလၢၤအလီၢ်န့ၣ် အိၣ်ဝဲဒၣ်ဖဲပနွဲၣ်ကျါတၢ်လီၢ်ဖဲန့ၣ်, ဒီးပသ့ၣ်ညါဘၣ်ဝဲဒၣ်လၢအမံၤမ့ၢ်ဝဲဒၣ်လၢ အဝဲဒၣ် အောင်မြင့်စိုး နီၤ, အောင်မြင့်စိုး နီၤ, အမံၤမ့ၢ်လၢ အောင်မြင့်စိုး, အောင်မြင့်စိုး ဝဲလၢဝံသးစူၤ အောင်ပြည့်စုံ နီၤ, အမံၤမ့ၢ်လၢ အောင်ပြည့်စုံ နီၤ, ပယီၤသုးတဂၤအမံၤမ့ၢ်လၢ အောင်ပြည့်စုံ, ဒီးအနီၢ်ကစၢ်နီၣ်ဂံၢ်န့ၣ်မ့ၢ်ဝဲဒၣ် 54717 နီၤ, 54717 အဝဲန့ၣ်အနီၣ်ဂံၢ်နီၤ. ဒီးပသ့ၣ်ညါဘၣ်ဝဲဒၣ်လၢဟဲက့ၤကၠီၤဝဲဒၣ်ကျိၤန့ၣ်မ့ၢ်ဝဲဒၣ် MA, ဒီး MA1 အဝဲ 1AA တခိၣ်နီၤ, MA1 1AA နီၤ, ကျိန့ၣ်ဒ်သိးပယီၤသုးအကျိတခါန့ၣ်လီၤနီၤ. ဟဲက့ၤကၠီၤဝဲဒၣ် magazine သၢဘ့ၣ်, ဒီးပၣ်ဃုာ်ဝဲဒၣ်ဒီးအချံခဲလၢာ်န့ၣ် 191 ဖျၢၣ်, ဒီးအဝဲဒၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ပသ့ၣ်အ တပ်ရင်းမှူး န့ၣ် အမံၤမ့ၢ်ဝဲဒၣ်လၢ ဗိုလ်မှူး နေဝင်းစိုး နီၤ, အဝဲမ့ၢ်ဝဲလၢ နေဝင်းစိုး နီၤ, အဝဲအ တပ်ရင်းမှူး န့ၣ် မ့ၢ်ဝဲလၢ မံၤဝဲဒၣ်လၢ ဗိုလ်မှူး နေဝင်းစိုး, ဒီးအဝဲအသုးရ့ၣ်သုးဒ့အခီၣ်ထံးန့ၣ်မ့ၢ်ဝဲဒၣ်နီၤ, စကစ 8 နီၤ, အမှတ် 410 နီၤ, မ့ၢ် စကစ 8 ဒီး 410 ခီချ့သုးရ့ၣ်နီၤ. ဒီးအဝဲဒၣ်ပသ့ၣ်ညါဘၣ်လၢပယီၤသုးခိၣ်တဂၤန့ၣ် ဖဲအဝဲအိၣ်ဖဲ အဝဲဒၣ် ပနွဲၣ်ကျါနီၤ, သုးကလၢၤတၢ်ပၢဖဲသုးက့တၢဖဲန့ၣ်နီၤ, အဝဲဒၣ်မ့ၢ်ဝဲဒၣ် အဝဲ ဗိုလ်မှူး နေဝင်းစိုး နီၤ, ဗိုလ်မှူး နေဝင်းစိုး အ bodyguard တဂၤအံၤနီၤ, အဝဲဟဲက့ၤဟ့ၣ်လီၤအသးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အအိၣ်နီၤ, လၢအမံၤမ့ၢ် အောင်ပြည့်စုံ နီၤ, အောင်ပြည့်စုံ ဒီးအနီၣ်ဂံၢ်န့ၣ်မ့ၢ်ဝဲဒၣ် 54717, ဒီးအဝဲဟဲက့ၤစိာ်ဃုာ်ဝဲဒီးကျိတခိၣ်ဒ်ယတဲတ့ၢ်အသိးနီၤ, ဒီး magazine သၢဘ့ၣ်ဒီးချံ 191 ဖျၢၣ်, ဒီးဟဲက့ၤပာ်ဖှိၣ်အသးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့တၢသုးရ့ၣ်တၢန့ၣ်လီၤ. အဃိသတးဒီးဒ်လဲၣ်ဒ်လဲၣ်ဒီး အဝဲသ့ၣ်မ့ၢ်ဟးထီၣ်ဒီးမ့ၢ်တၢ်လၢအဂ့ၤ, သနာ်က့ဒီးပအိၣ်ခိးကွၢ်ဝဲနီၤ, အတၢ်အိၣ်သးစ့ၢ်ကီးန့ၣ်လီၤ. အဝဲပကလဲၤကဒီးဝဲဒၣ်လၢတၢ်ကစီၣ်အသီကဒီးတခါနီၤ, တၢ်ကစီၣ်အသီကဒီးတခါန့ၣ်နီၤ, အဝဲကဲထီၣ်အသးဒ်န့ၣ် ဖဲဝဲဒၣ်လါမးၡး အကတၢၢ်တသီ, ဖဲလါမးၡး 31 သီ ဂီၤခီ 5 နၣ်ရံၣ် မံးနံး 20 ဖဲန့ၣ်နီၤ. ဒီးပမ့ၢ်ကွၢ်လၢကၠါဖၠူၤတၢ်ကွဲးအီၤဒ်န့ၣ် ကွဲးလီၤဝဲတမံၤ, ဒီးပမ့ၢ်ကွၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တၢ်ပာ်ဖျါတၢ်ကစီၣ်အဂၤန့ၣ် ကွဲးလီၤတမံၤ, သနာ်က့န့ၣ် ထိၣ်သတြီၤဒ်န့ၣ် အဝဲတၢ်အဆၢန့ၣ် ဟဲထီၣ်ဒ်သိးသိးလီၤနီၤ. ဒီးပမ့ၢ်ကွၢ်ဝဲဒၣ်လၢကၠါဖၠူၤတပၤကွဲးလီၤဝဲဟီဒ်န့ၣ်နီၤ, အဝဲဒၣ်ပတဲဒိ PDF အပှဲၤကၠါဖၠူၤတပၤန့ၣ် ကွဲးလီၤဝဲခွဲးတ့ၢ်ပှဲၤန့ၣ် ကွဲးလီၤဝဲနီၤ. တၢ်တဂီၤန့ၣ် ကဘၣ်ဝဲဒၣ်ဖဲကီၢ်ကရံး တဲဝဲဒၣ် အတၢ်ပၢဒီးကလံၤစိးတကပၤ ဖဲအဝဲဒၣ် ပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ် တဲဝဲဒၣ် အဝဲဝ့ၢ်လီၢ်လံၤနီၤ, ကီၢ်ကရံးဝ့ၢ်လီၢ်လံၤ ဒီးအဝဲမ့ၢ်ဝဲဒၣ်ဖဲဖယါကိနီၤ, ဒီးသဝီန့ၣ် အမံၤဝဲဒၣ်လၢကိးဒၣ် မဲၣ်ကသ့ၣ်နီၤ, ဖယါကိဖဲနီၤ, မဲၣ်ကသ့ၣ်နီၤ, ဖယါကိဖဲန့ၣ်နီၤ, မဲၣ်ကသ့ၣ်ဖယါကိဖဲန့ၣ်. ဒီးပယီၤသုးန့ၣ် အနီၣ်ဂံၢ်ကအိၣ်ဝဲ 100 ဃၣ်ဃၣ်ဒီး ဟဲကဝီၤဃာ်ဝဲဒၣ်ကၠါဖၠူၤအသုးအဖှဲးတဖှဲးန့ၣ် အိၣ်ဒၣ်နီၣ်ဂံၢ်အိၣ် 19 ဂၤလီၤ. ဒီးဖဲဖဲန့ၣ် ပယီၤသုးန့ၣ် ဆိကမိၣ်လၢပှၤဒုးအိၣ်ဝဲ 19 ဂၤအဃိန့ၣ် ဟဲနုာ်လီၤတဖှူဝဲဒၣ်နီၤ, ဟဲနုာ်လီၤတဖှူဝဲဆၢကတီၢ်န့ၣ် ခီဖျိလၢ အဝဲ ထံဖိကီၢ်ဖိလၢထီဒါက့ၤပယီၤသုးပဒိၣ်တဖုအံၤန့ၣ် အဝဲအိၣ်ယီၤဃုာ်သးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ဃု သုးရ့ၣ် 18 အပှၤအဃိ တၢ်ဒုးကဲထီၣ်ဝဲဖဲန့ၣ်တတီၤဒိၣ်ဒိၣ်ဒီး ပယီၤသုးတကပၤ သံဝဲဒၣ်ခဲလၢာ်ခဲဆ့ 15 ဂၤဒီး ဘၣ်ဒိဘၣ်ထံးဝဲဒီဒူၣ်ဒီထၢန့ၣ်လီၤ. အဃိသတး တၢ်ဒုးကဲထီၣ်တတီၤဝံၤဒိၣ်ဒိၣ်ဒီး အဝဲဒၣ်ပကတဲယဲလဲၣ် ပယီၤသုးန့ၣ်ဂုၤက့ၤအခံလီၤ. ဖဲန့ၣ်ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်မ့မ့ၢ်လၢကၠါဖၠူၤအဖှဲးတဖှဲးန့ၣ် ဘၣ်ဒိဝဲဒၣ်တဂၤနီၤ, လၢအဝဲပာ်ဖှိၣ်သးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ် 18 န့ၣ်နီၤ. မ့မ့ၢ်ကညီဒီကလုာ်တၢ်ထူၣ်ဖျဲးသုးရ့ၣ် 18 တကပၤဟီဒ်န့ၣ်နီၤ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒ်တအိၣ်ဘၣ်နီၤ ပာ်ဖျါဝဲဒၣ်နီၤ. အဃိသတးဒီးတၢ်ကဲထီၣ်သးဒ်န့ၣ် ယဆိကမိၣ်န့ၣ် ဒီပုၢ်ဝဲၢ်တနီၤဒီးပာ်ဖျါဝဲလံ. အဃိသတးဒီး ယကွၢ်ဝဲဒၣ်တၢ်ကစီၣ်န့ၣ် တၢ်ကွဲးလီၤဝဲလံာ်န့ၣ် အဝဲဟဲသး page န့ၣ်အီၤဒ်န့ၣ် အဝဲဒၣ် ကွဲးဝဲတဂၤတမံၤမ့ၢ်နီၤ. သနာ်က့န့ၣ် တၢ်အဆၢဒုးဟဲထီၣ်ဝဲဒ်သိးသိးလီၤ. ဘၣ်ဆၣ်သနာ်က့န့ၣ် ကမ့ၢ်ဒၣ်တၢ်တမံၤဃီလီၤ. အဃိသတးဒီးပသ့ၣ်ညါဘၣ်ဝဲဒၣ်လၢ အဝဲဖဲလါမး 31 သီ ဂီၤခီ 5 နၣ်ရံၣ် ဒ်တဲတဲသိး မံးနံး 20 ဖဲန့ၣ်လီၤ. ဖဲသုးက့ 6 ဟီၣ်ကဝီၤ ကညီဒီကလုာ်တၢ်ထူၣ်ဖျဲး သုးမုၢ်ဒိၣ်သုးက့ 6 ပၢဆှၢတၢ်လၢဟီၣ်ကဝီၤကီးကရံးတၢ်ပၢ ဒီးအဝဲဒၣ်ကလံၤစိးတကပၤ လၢအမ့ၢ်ဝဲဝ့ၢ်လီၢ်လံၤသဝီအကပၤဖဲန့ၣ် လၢအမ့ၢ်ဝဲဒၣ် မ့ၢ်ကသ့ၣ်နီၤ ကွဲးဒၣ်မ့ၢ်ကသ့ၣ် မၤအံၤလိၣ်တမ့ၢ် ကၤငဲကၣ်သးလိၣ်န့ၢ်မးသးနီၤ မ့ၢ်ကသ့ၣ်သဝီဖဲန့ၣ်နီၤ ဖယါကိနီၤ ဖယါကိတၢ်လီၢ်ဖဲန့ၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ခးလိာ်သးဒီးပယီၤသုးဖဲန့ၣ် ဒီးအဝဲကၠါဖၠူၣ်ဖှဲးပာ်ဖှိၣ်ထီၣ်သးဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးအဝဲသ့ၣ်ခးသကိးပယီၤဖဲန့ၣ် ပယီၤသံဝဲဒၣ် 15 ဂၤဒီး ဘၣ်ဒိဘၣ်ထံးအါဝီအဃိ ဂုၤက့ၤကဒီးအခံန့ၣ်လီၤ. အဃိသတးဒီးပသ့ၣ်ညါလၢကၠါဖၠူၣ်တပာ်ဘၣ်ဒိဝဲတဂၤန့ၣ်လီၤ. တနံၤညါဒုးတၢ်ကစီၣ်အလီၤတိၢ်လီၤဆီဒုတအိၣ်ဘၣ် အိၣ်ဝဲဒၣ်သုးက့ 1 ဟီၣ်ကဝီၤပူၤ ပယီၤသုးတဂၤလၢအမံၤဝဲ အောင်ပြည့်စုံ ဟဲက့ၤပာ်လီၤတၢ်စုကဝဲၤ ဒီးအဝဲအကျိတခိၣ် magazine အီၤဒုးန့ၣ်သၢဘ့ၣ် ဒီးအချံ 191 ဖျၢၣ် လၢအမ့ၢ်ဝဲဒၣ်ပယီၤသုးခိၣ် လၢအမ့ၢ်ဝဲ ဗိုလ်မှူးနေဝင်းစိုး အ bodyguard အတၢ်ဟဲက့ၤဟ့ၣ်လီၤအသးဆူကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ 1 အပူၤန့ၣ်လီၤ. အဝဲသ့ၣ်သုးရ့ၣ်သုးထံးအမ့ၢ်ဝဲဒၣ် စကစ 8 နီၤ အမှတ် 410 ချီများတပ်ရင်းနီၤ စကစ 8 ဒီးမ့ၢ်ဝဲဒၣ်အနီၣ်ဂံၢ် 410 ဒီးအဝဲဒၣ်မ့ၢ်ဝဲဒၣ်ခီၣ်ချ့သုးရ့ၣ်န့ၣ်လီၤ. အဃိသတးဟဲက့ၤပာ်ဖှိၣ်သးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဖဲသုးက့ 1 သုးရ့ၣ် 1 အပူၤန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ့ၢ်လီၤတိၢ်လီၤဆီကဒီးလၢ ဒိၣ်ဒိၣ်မုၢ်မုၢ်လၢတၢ်ကစီၣ်လၢအဂၤတဖၣ်ဒီး ယကပာ်ဖျါန့ၢ်သုန့ၣ်လီၤ. အဃိသတးဒီးတနံၤညါအံၤ ပတုၤဝဲတၢ်စံးတၢ်ကတိၤဖဲဖဲလီၤ. တၢ်ကစီၣ်အဂုၤအဂၤဒီးလီၤတိၢ်လီၤဆီတအိၣ်ဘၣ် အိၣ်ဒၣ်မဟါကဒီးတဲဝဲဒၣ် ဘၣ်ဃးဖိသၣ်တဂၤန့ၣ်အဂ့ၢ်နီၤ သနာ်က့ဒီးဟဲထီၣ်လၢတၢ်ကစီၣ်ပူၤအိၣ်ဒီးဒူၣ်ဒီးထၢလံဒီး ဒီပုၢ်ဒီဝဲၢ်တနီၤ ကနၢ်ပၢၢ်ထွဲဝဲဒၣ်ကအိၣ်လံန့ၣ်လီၤ. မ့ၢ်ဝဲဒၣ်ကညီဖိလီၤဖိသၣ်ခံဂၤန့ၣ်လီၤ. တနံၤပှၤမၤခူၣ်လီၤဝံၤ ပှၤကုၢ်ထီၣ်ဝံၤလံနီၤ. အဃိတၢ်ဘျုး အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်ကဒီးသးလၢတၢ်ကစီၣ်အသီတဘျီမ့ၢ်ဂ့ၤ ဒီးတအဲၣ်ဒိးတဲထွဲလီၢ်ခံကတၢၢ်တခါ sorry ဒီပုၢ်ဒီဝဲၢ်တၢ်ဒုးသ့ၣ်ညါနီၤ ဒီပုၢ်ဝဲၢ်တနီၤနီၤဃ့ထီၣ်ဝဲဒၣ်လၢပကမၤလီၤနံၤဒၣ်တၢ်ဂီၤမူနီၤ အဃိသတးဒီးယကဂုာ်ကျဲးစၢး ဒီးယကကွၢ်ဝဲဒၣ်နီၤ တၢ်အဆၢကဟဲထီၣ်ဖဲလဲၣ်တခါခါလဲၣ် ဒီးပကဘၣ်မၤဒ်လဲၣ်ဒ်လဲၣ်အီၤဒီး ယဂုာ်ကျဲးစၢးဒၣ်ဝဲတၢ်ဂီၤမူန့ၣ်နီၤ. Okay လၢပတၢ်ဒုးမၤဖှံသမုၣ်သကိးသးလၢဘျီတခီနီၤ ယမ့ၢ်တ post လၢ YouTube ဘၣ်နာ်က့ ယက post လၢယကစၢ် Facebook ပူၤလီၤနီၤ. အဃိသတးဒုးသ့ၣ်ညါကၠိဒီပုၢ်ဒီဝဲၢ်ဒ်လဲၣ် သနာ်က့ထံၣ်လိာ်သးလၢတၢ်ကစီၣ်မ့ၢ်လီၤတိၢ်လီၤဆီဒီးအသီတဘျီကဒီးန့ၣ်နီၤ ကွဲမုာ်ဘၣ်သုကိးဂၤဒဲးန့ၣ်လီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ် တစူၢ်လၢ်လၢ်န့ၣ်နီၤ ကမၤတၢ်ဒီးသုကဖံးကမၤတၢ်ဒီးသုကလဲၤတၢ်ဒီးသုထီဘိလၢသုတၢ်စူၢ်တၢ်နာ်အဖီခိၣ် သုကဒိးန့ၢ်ဘၣ်တၢ်ဆိၣ်ဂ့ၤအါန့ၣ်မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး.